ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ကီၢ်သူလ့ၤ အထံဖိကီၢ်ဖိခဲလၢာ်, ခိၣ်နၢ်သရၣ်သမါလၢအဂဲၤဆၢထၢၣ်ဒီး ဂဲၤလိာ်တၢ်လၢအပှၤကလုာ်အဂီၢ် တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဒုးနၢ်ဟူဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိ ဒီးယပှၤကလုာ်လၢ အအဲၣ်တၢ်မ့ၢ်တၢ်တီဒီး လီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ် လၢဘၣ်ထွဲဘၣ်ဃးလိာ်သးဒီး တၢ်အိးထီၣ်ဝဲဒၣ်တၢ်တိစၢၤမၤစၢၤလၢအမ့ၢ်ဝဲဒၣ်ဘၣ်ဃးဒီးတီနီၢ်ခဲဖ့အတၢ်ဂ့ၢ်တၢ်ကျိၤတဆံးတက့ၢ်, ဒီးအဂၤတခါဃီန့ၣ် ယအိးထီၣ်န့ၢ်ဝဲဒၣ်တၢ်မၤစၢၤလၢ တနီသရံၣ်ကီၢ်ခီဆၣ်ကဆီသုးတြိၤ သရ့ၣ်အသီတရ့ၣ် အတၢ်ဆီၣ်ထွဲမၤစၢၤအဃိဒီး တကတီၢ်ညါအံၤန့ၣ် ယကတဲဘၣ်ဃးဒီးတၢ်ဂ့ၢ်ခံခါအံၤ တချုးလၢယတဲတၢ်ဂ့ၢ်အံၤဒံးဘၣ်ဒီး ပှၤလၢအကဆီၣ်ထွဲတၢ်သ့ၣ်တဖၣ်န့ၣ်န့ၣ် ကအိၣ်ဝဲဒၣ်လၢ တၢ်လီၢ်အါတီၤ တၢ်လီၢ်အါပူၤအါတီၤလၢ သုးက့တဘ့ၣ်ဘၣ်တဘ့ၣ် ပှၤလၢကဆီၣ်ထွဲတၢ်သ့ၣ်တဖၣ် လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် တချုးလၢ ယတဲဘၣ်ဃးဒီး အဝဲန့ၣ် တၢ်အိးထီၣ်ဝဲဒၣ်တီနီၢ်အတၢ် တီနီၢ်ခဲဖ့အတၢ်မၤစၢၤဒံးဘၣ်ဒီး ပကကနၣ်သကိး တၢ်သးဝံၣ်တယုၢ်ဘၣ်ဃးဒီး တနီသရံၣ် အဝဲန့ၣ် ပှၤသးဝံၣ်တၢ်န့ၣ်မ့ၢ်ဝဲဒၣ် သရၣ်ယိၤသးကွဲသူ ခဲခဲအံၤန့ၣ် ပကလဲၤဒိကနၣ်သကိး ကွၢ်ဃီၤယဲ ဖဲမုၢ်လီၤနုာ်အကတီၢ် သ့ၣ်နီၣ်ထီၣ်က့ၤယဲဒၣ်ယကီၢ်ကညီ, ကီၢ်ကညီ လၢယအိၣ်ဖျဲၣ်ထီၣ်အလီၢ်, ဃံလၤဒိၣ်န့ၢ်ဒံးလၢပှၤဂၤအကီၢ် ထံကျိထံကွၢ် ကစၢၢ်ဒိၣ် တၢ်ချုးမုၢ်လီၤနုာ်, ကညီခွါသ့ၣ်နီၣ်က့ၤနၤ, မုၢ်ကအိၣ်ဝဲဒၣ်တနံၤ ပကညီဖိအဂီၢ်, တၢ်မၤနၢၤကမ့ၢ်ပဂီၢ်, ဟဲက့ၤသူၣ်ထီၣ်က့ၤနဲဒၣ် ပှၤကညါအံၤ ပှၤကညါ ပှၤကညါ, တနီသ ပှၤသကိးဖိညီထံဝါယၤ, ပှၤယၤလၢအကူအသးလဲၣ်, ပှၤယၤ, ပှၤယၤအံၤအကူအသးဒံးယၤလဲၣ်, ပှၤယၤဘျးခံဝါအံ ၤ ထံကျိထံကွၢ် ကစၢၢ်ဒိၣ် တၢ်ချုးမုၢ်လီၤနုာ်, ကညီခွါသ့ၣ်နီၣ်က့ၤနၤ, မုၢ်ကအိၣ်ဝဲဒၣ်တနံၤ ပကညီဖိအဂီၢ်, တၢ်မၤနၢၤကမ့ၢ်ပဂီၢ်. ဟဲက့ၤသူၣ်ထီၣ်က့ၤနဲဒၣ် ကီၢ်ကညီ တနီသရံၣ် မုၢ်လၢ်အိၣ်ခိးကွၢ်လၢ်နၤ ဆၢဒိၣ်န့ၢ်က့ၤနတၢ်ကဟုကယာ် ထံကျိထံကွၢ် ကဆၢဒိၣ် တၢ်ချုးမုၢ်လီၤနုာ် ကညီခွါသ့ၣ်နီၣ်က့ၤနၤ မုၢ်ကအိၣ်ဝဲဒၣ်တနံၤ ပကညီဖိအဂီၢ် တၢ်မၤနၢၤကမ့ၢ်ပဂီၢ် ထံကျိထံကွၢ် ကဆၢဒိၣ် တၢ်ချုးမုၢ်လီၤနုာ် ကညီခွါသ့ၣ်နီၣ်က့ၤနၤ မုၢ်ကအိၣ်ဝဲဒၣ်တနံၤ ပကညီဖိအဂီၢ် တၢ်မၤနၢၤကမ့ၢ်ပဂီၢ် ဟဲက့ၤဟံးလီၤစုလၢသးတဖျၢၣ်ဃီ ဒီးသးဝံၣ်တဲဝဲဒၣ် မုၢ်ကအိၣ်ဝဲတနံၤန့ၣ် လၢပကညီဖိအဂီၢ်န့ၣ် တၢ်မၤနၢၤကမ့ၢ်ပတၢ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲအိးထီၣ်န့ၢ်ဝဲဒၣ် တၢ်ဆီၣ်ထွဲမၤစၢၤ လၢ တနီသရံၣ်ကီၢ်ခီ ဆၣ်ကဆီသုးတြူၢ်သုးရ့ၣ်အသီအဂီၢ်, တချုးလၢယတဲဘၣ်ဃးဒီးတၢ်ဆီၣ်ထွဲမၤစၢၤအဂ့ၢ်ဒံးဘၣ်ဒီး ယကတဲရှဲက့ၤဘၣ်ဃးဒီး ယတဲဘၣ်ဃးဒီး တၢ်အိးထီၣ်ဝဲဒၣ်တၢ်မၤစၢၤ တၢ်ဃုကျိၣ်စ့လၢအမ့ၢ်ဝဲဒၣ် ဒီနီၣ်ခဲဖ့အတၢ်ဃုကျိၣ်စ့လၢ ဒုးယၤတၢ်တီရဲၣ်ကျဲၤအဂီၢ်န့ၣ် ယကတဲနၢ်ပၢၢ်က့ၤကမျၢၢ်ပှၤဒိကနၣ်တၢ်ဖိတစဲးဖိ. ဘၣ်မနုၤလဲၣ် ယဆဲးကွၢ်ကဒါက့ၤလၢ comment ဒီး ပှၤဟဲဟ့ၣ်ဒီးအတၢ်ထံၣ်န့ၣ် တနီၤနီၤန့ၣ် တဲဝဲဒၣ်လၢယယူတခီတုၤဒၣ် ယအိၣ်ဃူတခီပၤဒၣ် ဒီး ပတဲခီန့ၣ်ညီညီလီၤ ပမ့ၢ်မၤခီန့ၣ်ကီ. တၢ်လၢယအဲၣ်ဒိးတဲခီန့ၣ် အိၣ်ဒၣ်လၢပဟဲဟ့ၣ်ဒီးပတၢ်ထံၣ် ပပဲာ်ထံနီၤဖးဖျါထီၣ်တၢ်အိၣ်သးလၢ ပပှၤကလုာ်အဂီၢ်, ပှၤလၢအဂုာ်ကျဲးစၢးတၢ်သ့ၣ်တဖၣ်အဂီၢ်, ပှၤလၢအဒုးတၢ်သ့ၣ်တဖၣ်အဂီၢ်, ပှၤလၢအဃုကျိၣ်စ့သ့ၣ်တဖၣ်အဂီၢ်, ပှၤလၢအရဲၣ်ကျဲၤဘၣ်ဃးဒီးတၢ်ဒုးတၢ်ယၤသ့ၣ်တဖၣ်အဂီၢ်, ပဟဲဟ့ၣ်ဒီးပတၢ်ထံၣ်ဒ်သိးဒီး အခီပညီအသုတလီၤတိၢ်လၢ ဒုၣ်ဒါအတၢ်ကူၣ်အဖီခိၣ်တဂ့ၤန့ၣ် ပဝဲဒၣ်ဒ်ပမ့ၢ်ကညီဖိဒ်သိးသိးအသိးဒီး ပဟဲဟ့ၣ်ဒီးပတၢ်ထံၣ် တၢ်ဒုးတၢ်ယၤလၢအအိၣ်ဒီးခဲခဲအံၤန့ၣ် ပတဲမးလၢပပှၤကညီဖိအကျါန့ၣ် ခဲခဲအံၤန့ၣ် ပထံၣ်ဘၣ်လၢ ပကတဲဆိလၢပ KNLA အတၢ်ဒုးလၢဂုာ်ကျဲးစၢး ဒီးဒုးဝဲခဲခဲအံၤန့ၣ် ဒုးဝဲဒ်သိးဒီး ပယီၤသုးမီၤစိရိၤကလီၤပှီၢ်အဂီၢ် ပယီၤသုးမီၤစိရိၤမ့ၢ်လီၤပှီၢ်မ့ၢ်ဝံၤန့ၣ် ကသူၣ်ထီၣ်ကဒါက့ၤဒီး ပယီၤထံကီၢ်လၢအသီတဘ့ၣ် လၢကဘၣ်တၢ်တီခိၣ်ရိၣ်မဲဒီးပၢဆှၢအီၤလၢ NUG ပထံၣ်ကၠိအီၤဒ်န့ၣ် လၢတၢ်န့ၣ်အဃိဒီး ဒုၣ်ဒါအတၢ်ကူၣ်အံၤန့ၣ် ပသုတလီၤတိၢ်တဂ့ၤဒီး ပပှၤကညီဖိလၢအဂုာ်ကျဲးစၢးတၢ်သ့ၣ်တဖၣ် အသုတဘၣ်ဒိဆါတဂ့ၤန့ၣ် ပဟဲဟ့ၣ်ဒီးပတၢ်ထံၣ် ခဲခဲအံၤန့ၣ် လၢအိၣ်ဖျါလၢပမဲာ်ခီန့ၣ် ပှၤလၢအဒုးတၢ် လၢ အဲၣ်ဒိးဝဲဒၣ်လၢပယီၤသုးမီၤစိရိၤကလီၤပှီၢ်န့ၣ် ပကတဲဆိလၢပ KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဒုးဝဲလံ ဂုာ်ကျဲးစၢးဝဲလံ ပကတဲအီၤ ပကတဲဖုၣ်လီၤအီၤတစဲးဖိ ကဲပယီၤသုးမီၤစိရိၤန့ၣ်လီၤပှီၢ်လံ. ပယီၤသုးမီၤစိရိၤမ့ၢ်လီၤပှီၢ်န့ၣ် ပယီၤသုးပဒိၣ်ကဘၣ်ထီၣ်လၢအသီတဖုန့ၣ် လၢအမ့ၢ်ဝဲဒၣ် NUG န့ၣ်န့ၣ် ကဘၣ်ဟဲလီၤသရၣ်အသးဒီး ကဘၣ်ဟဲပၢဝဲဒၣ်ကညီဖိမ့ၢ်ဂ့ၤ ကလုာ်ဒူၣ်မ့ၢ်ဂ့ၤန့ၣ် လီၤတံၢ်လီၤဆဲးလီၤ. ကဲ ပယီၤသုးမီၤစိရိၤလီၤပှီၢ်လံ ပကသူၣ်ထီၣ်ဝဲဒၣ်ကီၢ်စၢဖှိၣ် ပကသူၣ်ထီၣ်ဝဲဒၣ် federal လီၤန့ၣ် သုးမုၢ်ဒိၣ်န့ၣ် ကဘၣ်အိၣ်တ့ၢ်က့ၤဝဲဒၣ်တဖုဃီလီၤ. ကဲ ကလုာ်ဒူၣ်ကီဒူၣ်ဒဲးခဲလၢာ်န့ၣ် ကဘၣ်ဟဲပာ်ဖှိၣ်လိာ်သးသုးတဖုဃီန့ၣ် ပကဘၣ်သူဝဲဒၣ် ပယီၤအတၢ်ပနီၣ် ပယီၤအပဲာ်တစ့လီၤန့ၣ် ဖဲအခါန့ၣ် ပတဲအဘီကတၢၢ်လၢ ပ KNLA လၢအဂုာ်ကျဲးစၢးဒုးလီၤပှီၢ်သုးမီၤစိရိၤခဲခဲအံၤသ့ၣ်တဖၣ်န့ၣ် ပတကိးမံၤကိးသၣ်ဘၣ် မတၤဂ့ၤမတၤဂ့ၤလီၤ. တူၢ်လိာ်မ့ၢ်တသ့ဘၣ်န့ၣ် ပထံၣ်မှံဒီးပဆိကမိၣ်လၢမနုၤကဘၣ်မၤအသးသ့ၣ်တဖၣ်လဲၣ်. တၢ်ကကပြုၢ်ထီၣ်ဝဲဒၣ် တၢ်ကကပျီၢ်ထီၣ်ဝဲဒၣ်ဒီး တူၢ်လိာ်မ့ၢ်တသ့ဘၣ်န့ၣ် ကဘၣ်ဃုထီၣ်က့ၤကျဲလၢအသီဒီး အိၣ်ကတဲာ်ကတီၤထီၣ်က့ၤသးလၢအသီဒီး ကဘၣ်ကးဒီးဒုးက့ၤဒီးတၢ်လၢ အခီပညီလၢအသီတဝီအခီ ကဘၣ်က့ၤကွၢ်ဆၢၣ်မဲာ်က့ၤဒီးမတၤသ့ၣ်တဖၣ်လဲၣ်န့ၣ် ပဟဲဟ့ၣ်ဒီးပတၢ်ထံၣ် ဒီးတၢ်အိၣ်သးတကတီၢ်ညါအံၤခီန့ၣ်န့ၣ် တၢ်အိၣ်သးတကတီၢ်ညါအံၤ တၢ်လဲၤကျဲတကတီၢ်ညါအံၤ မ့ၢ်ဝံၤအလီၢ်ခံန့ၣ် မနုၤသ့ၣ်တဖၣ်လၢ အကဟဲကၠီၣ်န့ၢ်ကညီဖိလၢ မနုၤလဲၣ်, တၢ်အိၣ်သးတကတီၢ်အံၤ ကဟဲကၠီၣ်န့ၢ်ပဝဲဒၣ်ကညီဖိသ့ၣ်တဖၣ်လၢ မနုၤလဲၣ်န့ၣ် ပဘၣ်အိၣ်ကတဲာ်ကတီၤဆိပာ်စၢၤသး လၢတၢ်န့ၣ်အဃိဒီး ပဟဲဟ့ၣ်ဒီးပတၢ်ပဲာ်ထံနီၤဖးဒီးပတၢ်ထံၣ် ဒ်သိးဒီးပသုတလီၤတိၢ်လၢပှၤဂၤအတၢ်ကူၣ်ပှၤအဖီခိၣ်တဂ့ၤန့ၣ် ဒ်သိးပအိၣ်ကတဲာ်ကတီၤဆိသးကချုး အဒိန့ၣ် တုၤလၢဒၣ်ပယီၤသုးမီၤစိရိၤလီၤပှီၢ်မ့ၢ်ဝံၤဒီး တၢ်ကသူၣ်ထီၣ်ဝဲဒၣ် ကီၢ်စၢဖှိၣ်သုးမုၢ်ဒိၣ်တဖုဃီဒီးမ့ၢ်ဘၣ်ထီထီၣ်ဝဲဒၣ် န့ၣ် တၢ်ရဲၣ်တၢ်ကျဲၤမ့ၢ်ဟဲလၢကဘၣ်ထီထီၣ်ဝဲဒၣ်ပယီၤသုးအပဲတစ့လီၤ တၢ်ပနီၣ်တခါဃီလီၤန့ၣ် ပကညီဖိလၢအဂုာ်ကျဲးစၢးဒုးတၢ်သ့ၣ်တဖၣ်န့ၣ် တူၢ်လိာ်မ့ၢ်တသ့ဘၣ်န့ၣ် လီၤတံၢ်လီၤဆဲးလံ လၢတၢ်ကဘၣ်မၤအသး တၢ်ကဘၣ်ကပျီၢ်ဒီး တၢ်ကဘၣ်ပြူဒီးတခါခါန့ၣ် ပဟဲဟ့ၣ်ဒီးဆိပတၢ်ထံၣ် လၢတၢ်န့ၣ်အဃိဒီးတကတီၢ်ညါ ယဟဲတဲရှင်းဒၣ်က့ၤဘၣ်ဃးဒီး တၢ်အိးထီၣ်ဝဲဒၣ် အဝဲန့ၣ်တီနီၣ် campaign အတၢ်တိစၢၤမၤစၢၤ လၢ တၢ်ဃုကျိၣ်စ့ ဒီး အခီပညီန့ၣ် ဃုကျိၣ်စ့ဝံၤဒီးတၢ်ဒုးတၢ်ယၤမ့ၢ်အိၣ်ထီၣ် မ့ၢ်ထီၣ်န့ၢ်ဒုၣ်ဒါတၢ်လီၢ်ဒီး မ့ၢ်ဖီၣ်န့ၢ်ဒုၣ်ဒါအါအါဂီၢ်ဂီၢ်ဒီး ပပှၤသ့ၣ်တၢ်ဘၣ်ဒိဘၣ်ထံးကအိၣ်က့ၤ လၢတုၤလၢလၢတၢ်ဟးဂူာ်ဟးဂီၤသ့ၣ် ကအိၣ်က့ၤဒီး မ့ၢ်မၤန့ၢ်ဒုၣ်ဒါအါအါဂီၢ်ဂီၢ်ဒီး ခိၣ်နၢ်မ့ၢ်ဆှၢလီၤန့ၢ်က့ၤလၢ အဝဲန့ၣ် ဒုၣ်ဒါအိၣ်ခဲခဲလၢာ် ပဟဲဟ့ၣ်ဒီးပတၢ်ထံၣ်ဒ်သိးဒီး ဒုၣ်ဒါအဂၤပှဲၤပှဲၤဝဲန့ၣ် လၢပသုးမုၢ်ဒိၣ်သ့ၣ်တဖၣ်မၤန့ၢ်န့ၣ် ပမ့ၢ်ခီလဲဒီးတၢ်တခါခါ အဒိခဲခဲအံၤန့ၣ် တီနီၣ် campaign လိၣ်ဘၣ်ဝဲဒၣ် စ့ယိၤအကကွဲၢ် 20 ဒုၣ်ဒါအဂၤ 300 န့ၣ် ပမ့ၢ်ဃ့လဲပာ်ဖုးဒီး စ့ယိၤအကကွဲၢ် 30 40 အဒိအၢယၤန့ၣ် ပဟဲဟ့ၣ်ဒီးပတၢ်ထံၣ်မး အန့ၣ်ကဘီၣ်ထီၣ်ဝဲဒၣ်လၢ ပှၤလၢအရဲၣ်ကျဲၤတၢ်သ့ၣ်တဖၣ်မ့ၢ်ဂ့ၤဒီး ပှၤလၢအဒုးတၢ်သ့ၣ်တဖၣ်မ့ၢ်ဂ့ၤဒီး ပှၤလၢအဃုကျိၣ်စ့သ့ၣ်တဖၣ်မ့ၢ်ဂ့ၤ ပှၤလၢအဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤန့ၣ် ပဟဲဟ့ၣ်ဒီးပတၢ်ထံၣ်ယၤန့ၣ်ဒၣ်လီၤ. တမ့ၢ်လၢပအိၣ်ဃူတခီဒ့တၢ်ဘၣ်ဒီး ပယူၢ်တခီဒုးတၢ်ဘၣ်. လၢတၢ်န့ၣ်အဃိတကတီၢ်ညါ ယဟဲတဲရှင်းဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိ လၢတၢ်ဂ့ၢ်တၢ်ကျိၤတခါအံၤတဆံးတက့ၢ်. ဒီးတၢ်ဂ့ၢ်ခံခါတခါခီန့ၣ် ဘၣ်ထွဲဘၣ်ဃးဒီး ယအိးထီၣ်န့ၢ်ဝဲဒၣ် အဝဲန့ၣ် တနီသရံၣ်ကီၢ်ခီဆၣ်ကဆီသုးတြိၤ သုးရ့ၣ်သီ တရ့ၣ်အတၢ်ဆီၣ်ထွဲမၤစၢၤအံၤန့ၣ် ပှၤဆဲးကျၢဆဲးကျိးယၤအိၣ်တနီၤလံ, ဒီးယနာ်လၢ ပှၤလၢကဆီၣ်ထွဲတၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်လၢ တၢ်လီၢ်အါပူၤအါတီၤဒီးလၢသုးက့ သုးက့အါဘ့ၣ် လၢကဆီၣ်ထွဲတၢ်သ့ၣ်တဖၣ်န့ၣ်ဒီး ပဃ့ဝံသးစူၤဘၣ်လိာ်သးလၢပက ဟ့ၣ်ဂံၢ်ဟ့ၣ်ဘါသကိးလိာ်သး, ဒီးယနာ်လၢမ့ၢ်ကအိၣ်ဝဲတနံၤဒ်သိးဒီး တၢ်သးဝံၣ်တဲအသိးန့ၣ်ဒီး ပကွဲမုာ်ဘၣ်လိာ်သးလၢ ကီၢ်သူလ့ၤပူၤ လၢတနီသရံၣ်ကီၢ်ခီဆၣ်ကဆီသုးတြိၤ လၢတနီသရံၣ် ပကက့ၤလီၤဟးလိာ်ကွဲသကိး က့ၤထံၣ်လိာ်သး ကွဲမုာ်လိာ်သး လၢတၢ်န့ၣ်အဃိဒီး ပကဆီၣ်ထွဲသကိး, ဒီး သုးရ့ၣ်ဒုးတမ့ၢ်လၢပအိးထီၣ်လီၤဆီဆီန့ၣ်ထဲတရ့ၣ်အဂီၢ်ဘၣ်, ဒီးယဲဒၣ်န့ၣ် ယဘၣ်ထွဲဘၣ်ဃးလိာ်သးဒီး ယဟဲဒၣ်လၢသုးက့လွံၢ်လၢတနီသရံၣ်ကီၢ်ခီဆၣ်ကဆီသုးတြိၤတကပၤဃီဒီး တံၤဖိသကိးဖိနာ်က့သ့ၣ်ညါယၤအါဒီး ကွၢ်ဝဲမ့ၢ်ဃ့ဒီးလၢတၢ်ဖီခိၣ်တကပၤဃီဒီး တၢ်လီၤတိၢ်လီၤကးအိၣ်က့ၤဒီး အဝဲန့ၣ် ပတဲသကိးဘၣ်တၢ်ဒီး ယဆိကမိၣ်လၢ အဝဲန့ၣ် ပမ့ၢ်အိးထီၣ်တၢ်ဒိးစၢၤမၤစၢၤဒီး ကဘီၣ်ထီၣ်ဒၣ်ဝဲဒၣ်လၢ အဝဲခီပညီ ခိၣ်နၢ်လၢအဃုကျိၣ်စ့သ့ၣ်တဖၣ်အဂီၢ်တဆံးတက့ၢ်ဧါ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယတဲသကိးဘၣ်က့ၤတၢ်ဒီးခိၣ်နၢ်ဒီး ယဟဲအိးထီၣ်န့ၢ်တၢ်ဒိးစၢၤမၤစၢၤ သုးရ့ၣ် လၢအဂီၤကၢ်ထီၣ်သးန့ၢ်လံသ့ၣ်တဖၣ်န့ၣ်ခီဒီး ကလဲၤပာ်စၢၤတၢ်ကယီကယီ ဒီးသုးရ့ၣ်အသီတရ့ၣ်အံၤခီဒီး ဂီၤကၢ်ထီၣ်အသးမ့ၢ်န့ၢ်လံခဲကုာ်ခီဒီး အိၣ်တ့ၢ်က့ၤတၢ်လၢ မ့မ့ၢ်ဒ်သိးဒီး ပဒံၣ်လီၤဒိလီၤဒ်သိး မ့မ့ၢ်ဒ်သိးကုဖိဃံၣ်ဖိဒ်သိး နသီၣ်ထီၣ်အခံဝံၤ နထ့ထီၣ်မ့ၢ်ဝံၤလံခီန့ၣ် အိၣ်တ့ၢ်က့ၤတၢ်လၢ နက့ၤပြဲးလီၤက့ၤတဘျီဆှါတဘ့ၣ်ခံဘ့ၣ် တဘ့ၣ်ခံဘ့ၣ်ခီဒီး အကညီတစဲးဝံၤအလီၢ်ခံန့ၣ် ယဆိကမိၣ်န့ၣ် သုးရ့ၣ်ကီၢ်ရ့ၣ်ဒဲးန့ၣ် လီၤဆီဆီဒၣ်တၢ်လၢ အဝဲန့ၣ်တနီသရံၣ်ကီၢ်ခီခီတကပၤန့ၣ် အဝဲန့ၣ် ယဆိကမိၣ် ပက alternate တၢ်မၤစၢၤ တရံးဝံၤတရံး တရံးဝံၤတရံး ပဆိကမိၣ်ဒ်န့ၣ်, ခဲခဲအံၤဂီၢ်ဒုး ပကမၤဆိဘၣ်စၢၤလၢ အဝဲန့ၣ်သုးရ့ၣ်အသီတရံး, ခဲခဲအံၤဒီး ယဟ့ၣ်တၢ်ခွဲးတၢ်ယာ်လၢ ဒ်ပသကိးဖိလၢအဝဲန့ၣ် ဃုကျိၣ်စ့သ့ၣ်တဖၣ်န့ၣ် ကအိးထီၣ်က့ၤယၤတၢ်မၤစၢၤဒီး ကဃုက့ၤယၤ တၢ်ဆီၣ်ထွဲမၤစၢၤ, မ့ၢ်ဒီးယတၢ်ဟဲဘိးဘၣ်သ့ၣ်ညါဒီး ရၤလီၤ လၢ ပကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤလီၤ. ဆၢကတီၢ်ခဲခဲအံၤဒုး တၢ်အိၣ်သး ယကွၢ်လၢတၢ်အိၣ်သးအံၤန့ၣ် အိၣ်ဖျါလၢပမဲာ်ချံပူၤလၢ ပမ့ၢ်သူၣ်ထီၣ်သုးဒ့အသီမ့ၢ်ဂ့ၤ, ပမ့ၢ်သူၣ်ထီၣ်သုးရ့ၣ်အသီမ့ၢ်ဂ့ၤ, လၢတၢ်အိၣ်ကတဲာ်ကတီၤသးအဖီခိၣ်န့ၣ် ယနာ်လၢတကမၣ်ဘၣ်. တၢ်အိၣ်သးတခါအံၤန့ၣ် ကဟဲကၠီၤန့ၢ်ပဝဲဒၣ်ကညီဖိလၢ အလီၤကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်န့ၣ် တၢ်မနုၤလဲၣ်ခီဒုး ပထံၣ်မှံဘၣ်စၢၤကယီကယီလံ. ခဲခဲအံၤန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်န့ၣ် မနုၤလဲၣ်ခီဒုး အဝဲန့ၣ် ပှၤလၢအထံၣ်တၢ်တၢၢ် ဆိကမိၣ်တၢ်သ့သ့ၣ်တဖၣ်ခီဒုး ထံၣ်မှံဝဲကယီကယီလံ. အဒိဒ်သိးလၢသုးက့လွံၢ်ခီန့ၣ် ဒဝဲၢ်တၢ်မုၢ်ဒိၣ်တဒူၣ်န့ၣ် ကမၤမနုၤလဲၣ်ဒီး ဒုးအိၣ်ထီၣ်သးလၢမနုၤအဂီၢ်လဲၣ်ခီဒုး ပကွၢ်တဖျါဘၣ်နာ်က့န့ၣ် မၤသးဒ်သိးပထံၣ်မှံအီၤသ့လၢကယီကယီလံ. ဝံၤဒီးလၢ တၢ်လီၢ်အဂုၤအဂၤခီဒ်သိးဒီး အဝဲကိးသးဒ်လဲၣ် BPLA တဖုနာ်က့န့ၣ် အဝဲန့ၣ် အိၣ်ကတဲာ်ကတီၤသးလၢမနုၤအဂီၢ်လဲၣ်န့ၣ် ပှၤသ့ၣ်တဖၣ်န့ၣ်န့ၣ် မုၢ်နံၤခါဆူညါခီန့ၣ်မ့ၢ် အဝဲန့ၣ် တၢ်အိၣ်သးတခါအံၤ ကဟဲကၠီၤန့ၢ်ပဝဲဒၣ်ကညီဖိသ့ၣ်တဖၣ် လၢမနုၤလဲၣ်န့ၣ် ပဘၣ် အဝဲန့ၣ် ကွၢ်ထံကွၢ်ဆးဒီး ဆိကမိၣ်ထီၣ်တၢ်တမံၤမံၤမး. လၢတၢ်န့ၣ်အဃိဒီး တကတီၢ်ညါ ယဃ့ဝံသးစူၤဘၣ်ပှၤကဒိကနၣ်တၢ်ဖိ ကီၢ်သူလ့ၤထံဖိကီၢ်ဖိ ကီၢ်သူလ့ၤကမျၢၢ်ကိးဂၤဒဲးလၢ အခီပညီကီးထုးထီၣ်သကိးလၢ တဂၤတပီၢ်နာ်က့သ့, ခံဂၤသၢဂၤတပီၢ်နာ်က့သ့, တဂၤန့ၣ်ခံပီၢ်သၢပီၢ်နာ်က့သ့, ဒီး state တဘ့ၣ်န့ၣ် အခီပညီကီး ပပာ်ဖျါထီၣ်လၢ state တဘ့ၣ် အဝဲန့ၣ် တၢ်စုဖီခီဖီတခါနာ်က့ အဒိ မ့ၢ်အဲၣ်ဒိးဆီၣ်ထွဲန့ၣ် လၢတခါခံခါနာ်က့သ့လီၤမး, အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် ပာ်ဖျါထီၣ်န့ၣ်, ဒီးပှၤလၢမ့ၢ်အဲၣ်ဒိးဆီၣ်ထွဲမၤစၢၤခီန့ၣ် ယကဟ့ၣ်လီၤဒီးယ လီတဲစိနီၣ်ဂံၢ် ယ phone နီၣ်ဂံၢ်န့ၣ်မ့ၢ်ဝဲဒၣ် 919-338-9742 န့ၣ်မ့ၢ်ဒီး အဝဲန့ၣ် လီတဲစိအနီၣ်ဂံၢ်ဒီးပှၤလၢ လီၤကီဘၣ်ဆၢထံၣ်ဘၣ်လၢကညီဖိအိၣ်ဒီးအကီၢ်န့ၣ် ယဃ့ဝံသးစူၤလၢပကဆီၣ်ထွဲဘၣ်သကိးန့ၣ် မ့ၢ်ဒီးယတၢ်ဘိးဘၣ်သ့ၣ်ညါန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒီးယတၢ်ကတိၤလၢခံန့ၣ်လီၤ.